ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢအကွၢ်ယတၢ်ကစီၣ်ကိးဂၤဒဲး တဟါညါအံၤန့ၣ်နီၤ ယအိၣ်ဒီးတၢ်ကစီၣ်တခါ ဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ် အဃိသတးဒီးန့ၣ်ဒီး ဒ်ညီနုၢ်အသိးလီၤ တၢ်ကစီၣ်လၢပယီၤကျိာ် ယတဲတ့ၢ်လံ အါစုအါဘျီလၢယဖးတဘၣ်ဘၣ် ယနၢ်တပၢၢ်ဘၣ် ဘၣ်ဆၣ်နာ်က့ဒီး ယအိၣ်ဒီးတံၤသကိးလၢအဲၣ်ဘၣ်ယၤ တဂၤခံဂၤလၢအဝဲဒၣ်မၤစၢၤယၤ ဘၣ်ဃးဒီးပယီၤကျိာ် ဒုးကဲထီၣ်က့ၤဝဲဒၣ်လၢပှၤကညီကျိာ် အဃိသတးဒီးတံၤသကိးတဂၤအံၤ အဝဲတပာ်ဖျါအမံၤအသၣ်ဘၣ် ဒီးအဝဲဒုးကဲထီၣ်န့ၢ်က့ၤယၤလၢပှၤကညီကျိာ် ဒ်သိးဒီးယကဟဲရၤလီၤဒုးသ့ၣ်ညါဘၣ်တံၤသကိးသ့ၣ်တဖၣ်န့ၣ်လီၤ. ဒီးစံးဘျုးစံးဖှိၣ်ဘၣ်အီၤဒိၣ်မး အဝဲဒၣ်မ့ၢ်ပှၤတဂၤလၢတပာ်ဖျါအမံၤဘၣ်နီၤ. တၢ်ကစီၣ်န့ၣ် အခိၣ်တီကွဲးဝဲဒၣ်လၢ ဖီၣ်န့ၢ်သုး 17 ဂၤ တၢ်ဟ့ၣ်အီၤတၢ်ပူၤဖျဲး ဒီးပျၢ်သဘျ့ကွံာ်အီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဖီၣ်န့ၢ်ဝဲဒၣ်ပယီၤသုးန့ၣ် ခဲလၢာ် 17 ဂၤ ဘၣ်ဆၣ်နာ်က့ဒီး ဒ်တၢ်သိၣ်တၢ်သီအိၣ်အသိးဒီး ပှၤတမၤသံအီၤဘၣ် ပှၤတဖီၣ်တစၢဃာ်အီၤဘၣ် ဝံၤဘျီန့ၣ်ဒီး တၢ်ဟ့ၣ်အီၤတၢ်ပူၤဖျဲး ဒီးပျၢ်သဘျ့ကွံာ်အီၤန့ၣ်လီၤ. တၢ်ကစီၣ်န့ၣ်ဒီး အဝဲကွဲးလီၤဝဲဒၣ်လၢလါနိၣ်ဝ့ဘၢၣ် 6 သီ 2023 လံ တနံၤညါအံၤခီန့ၣ်ဒီး 8 သီ ဒီးတၢ်ကစီၣ်အခီၣ်ထံးခီၣ်ဘိခီန့ၣ် မ့ၢ်ဝဲဒၣ် Kachin News Group အဝဲဒၣ်ကဲဝဲဒၣ် Kachin အတၢ်ကစီၣ်သန့တခါ လၢဘိးဘၣ်ရၤလီၤဝဲဒၣ် ဒ်သိးဒီးပှၤလၢ လူၤဃု လူၤသ့ၣ်ညါ ဘၣ်သးသ့ၣ်ညါ ဘၣ်ဃးဒီးကီၢ်ပယီၤ တၢ်ဒုးတၢ်ယၤတၢ်အိၣ်သးသ့ၣ်တဖၣ်ကသ့ၣ်ညါဝဲဒၣ်အဂီၢ်န့ၣ် အဝဲရၤလီၤဒုးသ့ၣ်ညါ ပှၤကွၢ်တၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ ယိၤဒိၣ်ကလံၤစိး မၤတူာ်ကီၢ်ဆၣ် မဲမီၤသုးကလၢၤ တၢ်မၤန့ၢ်အီၤအဆၢကတီၢ် KIA တကပၤ ဖီၣ်ချုးန့ၢ်ဝဲသုးကီၣ်ကးသုးဖိ 17 ဂၤ ဟ့ၣ်လီၤဝဲဒၣ်ဆူပှၤမၤစၢၤတၢ်ကရူၢ်အစုပူၤ တပတီၢ်ဝံၤလံအဂ့ၢ်န့ၣ် သ့ၣ်ညါဘၣ်လၢတၢ်မဲာ်ညါ တၢ်ကစီၣ်ဂံၢ်ခီၣ်ထံးတဖၣ်အအိၣ်န့ၣ်လီၤ. အဝဲစးထီၣ်ဝဲဒၣ်တၢ်ကစီၣ်န့ၣ်ဒီး တၢ်ကစီၣ်တခါတထီဘၣ်နီၤ ကွဲးဝဲဒၣ်ဖုးလီၤ. ခီပညီန့ၣ် အဝဲဒၣ်တဲဝဲဒၣ်လၢယိၤဒိၣ်တကပၤသနာ်က့ တၢ်ဒုးတၢ်ယၤခံခူၣ်ဘးလီ အဆၢကတီၢ်ခါဒၣ်လဲာ်န့ၣ် တဲဝဲဒၣ်လၢ KIA လၢကခ့ၣ်တကပၤသနာ်က့ အသုဝဲအိၣ်ဒီးဒုးယၤတၢ်ဟူးတၢ်ဂဲၤစ့ၢ်ကီးလီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢ အသုဝဲဖီၣ်ချုးဝဲဒၣ်သုးကီၣ်ကး ဒ်သိးဒီးပနၢ်ပၢၢ်အီၤညီညီ ပှၤသ့ၣ်တဖၣ်မ့ၢ်ဝဲဒၣ်ပယီၤသုးန့ၣ်လီၤ. ဖီၣ်ဝဲဒၣ်ချုး 17 ဂၤ တဲဝဲဒၣ် ဝံၤဘျီန့ၣ်ဒီး အဝဲဟ့ၣ်လီၤက့ၤဝဲဒၣ်ဆူ ပှၤမၤစၢၤတၢ်အကရူၢ် အစုပူၤ တဲဝဲဒၣ်ဒ်န့ၣ် အဝဲန့ၣ်ဒီးဘၣ်တၢ်ပာ်ဖျါဝဲဒၣ် လၢတၢ်မဲာ်ညါတၢ်ကစီၣ် ဂံၢ်ခီၣ်ထံးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲ သုးလၢအဘၣ်တၢ်ဖီၣ်ချုးန့ၢ်အီၤတဖၣ် တၢ်ပၢၤဃာ်အီၤ လၢအဖီၣ်မံလိာ်သး ဒီးဟီၣ်ခိၣ်ဒီဖျၢၣ်တၢ်ဖီၣ်န့ၢ်သုး သုးအတၢ်ဘျၢဝံၤဒီးမဟါတနံၤ လါနိၣ်ဝ့ဘၢၣ် 5 သီ တၢ်ဟ့ၣ်လီၤကွံာ်အီၤဆူ တံၤသကိးဂ့ၤ ပှၤမၤစၢၤတၢ်ကရူၢ်အစုပူၤဝံၤလံ, ဒီးမ့ၢ်ဝဲတၢ်ပျၢ်ဖျဲးသဘျ့ကွံာ်တၢ်န့ၣ် မဲမီၤလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ပှၤ 17 ဂၤအံၤ လၢဘၣ်တၢ်ဖီၣ်ချုးန့ၣ်ဒီး ယဆိကမိၣ်သးကမ့ၢ်လၢတၢ်ဒုးတၢ်ယၤအဆၢကတီၢ်ခါ မ့ၢ်ဟဲဟ့ၣ်လီၤသးခီဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်ပှၤလဲၤထီၣ်သုးကလၢၤဝံၤဘျီဒီး ပှၤဖီၣ်အီၤချုးခီဧါ, တဲတဘၣ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး လၢကခ့ၣ်တကပၤခီန့ၣ် အဝဲပာ်ဖျါဝဲဒၣ် ပှၤ 17 ဂၤအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး ဘၣ်တၢ်ပျၢ်ကွံာ်အီၤ, ပှၤလၢအက့ၤဆှၢတၢ်န့ၣ်ဒီး ပှၤတဖုကိးဝဲဒၣ်တံၤသကိးဂ့ၤ ပှၤမၤစၢၤတၢ်ကရူၢ် ပှၤဟ့ၣ်လီၤက့ၤမူဒါ အခီပညီကခ့ၣ် ပှၤဘၣ်မူဘၣ်ဒါ ဟ့ၣ်လီၤဝဲဒၣ်မူဒါ လၢတံၤသကိးဂ့ၤ ပှၤမၤစၢၤတၢ်ကရူၢ် ကက့ၤဆှၢကဒါက့ၤဝဲပှၤ 17 ဂၤအံၤန့ၣ်လီၤ. ဒီးတဲဝဲဒၣ်လၢဒ်သိးဒီးသုး အတၢ်သိၣ်တၢ်သီ သုးအတၢ်နဲၣ်လီၤအသိးန့ၣ် ပှၤသ့ၣ်တဖၣ်အံၤ အဝဲဒၣ်တဘၣ်တၢ်မၤဆူးမၤဆါအီၤဘၣ် တၢ်ပျၢ်ကွံာ်အီၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါကွဲးကဒီးဝဲဒၣ်ဒ်အံၤ, အမ့ၢ်အတီလီၤ ပှၤလၢဘၣ်တၢ်ဖီၣ်န့ၢ်အီၤ ဒီးဃ့ၢ်ပူၤဖျဲးအသးတဖၣ် ဘၣ်တၢ်ဖီၣ်ချုးကဒါက့ၤအီၤခဲလၢာ် 17 ဂၤ, တဲဝဲဒ်န့ၣ်မ့ၢ်နီၤ ယတလဲၤကွၢ်လၢယနီၢ်ကစၢ်ဒၣ်ယဲဘၣ် စံးဝဲဒၣ် မဟါတနံၤ တၢ်ဆှၢအဝဲသ့ၣ်ဆူ နၢ်ပတူၢ် ဝ့ၢ်လံန့ၣ် မ့ၢ်စ့ၢ်ကီးလီၤ. ဒီးအကဆူးကတ့ၢ်လီၤတံၢ်လီၤဆဲးဒု ယတသ့ၣ်ညါဘၣ်. သ့ၣ်ညါထဲလီၤ ပှၤမၤစၢၤတၢ်ကရူၢ်ဟ့ၣ်လီၤကဒီးဝဲဆူ ပှၤဘၣ်မူဘၣ်ဒါအစုပူၤတဆီကဒီးန့ၣ် မ့ၢ်မီၤ လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. အဝဲအံၤန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်ပှၤလၢအမၤ ပှၤသဝီဖိဖဲမဲမီၣ်တဂၤ တနီၤနီၤကိးလၢမၤဟဲ အဝဲဒၣ်ပာ်ဖျါထီၣ်ဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲ confirm ဝဲဒၣ် ကစီဒီန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢကခ့ၣ်တကပၤ အဃိသတးဒီးန့ၣ်ဒီး ပကထံၣ်ဘၣ်လၢခဲခါအံၤခီန့ၣ်ဒီး တၢ်ဟူးတၢ်ဂဲၤအိၣ်ဝဲဒၣ် အကပၤအကပၤန့ၣ်လီၤ. ကဲယကလဲၤကဒီးအဝဲဒၣ် တၢ်ကစီၣ်ဆူမဲာ်ညါတခါနီၤ ခိးခိးခိး မုၢ်ကီၢ်န့ၣ် ယကွၢ်ဃာ်ဝံၤလံ ခိးနီၤ ယဟံးန့ၢ်ဝဲဒၣ်တၢ်ကစီၣ်တခါအံၤန့ၣ် လၢ Thai PBS North နီၤ Thai PBS North န့ၣ် အဝဲကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ဖဲအပူၤကွံာ် 3 နၣ်ရံၣ်လီၤ. နီၤ ကွဲးလီၤဝဲဒၣ်ဖဲ 8 11 2023 မုၢ်ကီၢ်န့ၣ် ပအိၣ်လၢကခ့ၣ်အကီၢ် ခဲခါအံၤန့ၣ် ပကဟဲက့ၤကဒါက့ၤလၢကရ့ၣ်နံၣ်တကပၤ နီၤ တနီၤနီၤကိးလၢကယၤ နီၤ တၢ်ကစီၣ် Thai PBS North ကွဲးလီၤဝဲဒၣ်ဒ်အံၤ တဲဝဲဒၣ် ကရ့ၣ်နံၣ် နီၣ်သုးပှၤစိာ်တၢ်စုကဝဲၤ လၢအမ့ၢ်ဝဲဒၣ် KA KNDF KNPLF သ့ၣ်တဖၣ် အသုးဝဲသၢဖုန့ၣ် တၢ်ကစီၣ်တဲဝဲဒၣ်လၢ ပာ်ဖှိၣ်ထီၣ်ဝဲဒၣ်အသးဝံၤနုာ်လီၤခးဝဲဒၣ်ပယီၤအသုးကလၢၤတတီၤ နီၤ ကိးဝဲဒၣ်လၢ ခၢၣ်ပၤတုၤ နီၤ အိၣ်ဝဲဒၣ်လၢမဲၢ်ကဲး လၢဆါဒီးလွဲၢ်ကီၢ်တကပၤတဲဝဲဒၣ်ဒ်န့ၣ် တၢ်လီၢ်အဝဲန့ၣ်ဒီး လိၣ်လီၤဝဲဒၣ်အသးဒီးယိၤသဝီကိးဝဲဒၣ်လၢ ဟူၣ်တိၣ်နူၣ် နီၤ လၢခိၣ်ယွၤ မဲၣ်ဟီၣ်စီၣ် အတၢ်ပၢတကပၤ ဒီးတဲဝဲဒၣ် သၢဖုအံၤန့ၣ် KA KNDF ဒီး KNPLF သၢဖုအံၤန့ၣ် နီၤ နုာ်လီၤခးဝဲဒၣ် တပျၢ်ဃီန့ၣ် တဲဝဲဒၣ်တမ့ၢ်မၤန့ၢ်ဝဲဒၣ်တတီၤဘၣ် ခဲလၢာ်န့ၣ် မၤန့ၢ်ဝဲဒၣ်ပယီၤအသုးကလၢၤ နီၤ ခဲလၢာ်န့ၣ် သၢတီၤ ဒီးမၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤသ့ၣ်တဖၣ်အါမးန့ၣ်လီၤ. အဝဲန့ၣ် Thai PBS North ကွဲးလီၤဝဲဒၣ်ဒ်န့ၣ် ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်ဒ်အံၤ နီၤ တဲဝဲဒၣ်လၢတၢ်ဒုးလၢအကဲထီၣ်ဝဲဒၣ်အသး နီၤ လၢခံခီခံကပၤလၢအံၤန့ၣ် ခးလီၤဝဲဒၣ်အသးဒီး ကျိလၢအဆံးသ့ၣ်တဖၣ် ဒီးကျိလၢအဒိၣ်တနီၤ တဲဝဲဒၣ်ဒ်န့ၣ် နီၤ မ့မ့ၢ်လၢပယီၤသုးတကပၤဃီဒုးလီၤတံၢ်လီၤ. တုၤမ့ၢ်လၢကနၣ်ဝဲဒၣ်ပှၤလဲၤစ့ၢ်ကီးအီၤ အဝဲဒၣ် တူၢ်ဝဲဒၣ်တန့ၢ်ခီၣ်ဝဲဒၣ်တန့ၢ်လၢၤဘၣ်န့ၣ်ဒီး မၢလီၤဝဲဒၣ် အကဘီယူၤဒုးသုးဒ်သိးဒီးကဟဲခးစၢၤအီၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ပယီၤသုးသ့ၣ်တဖၣ် အဝဲနီထီၣ်ဝဲဒၣ်အစ့ၣ် ကဘီယူၤဒ်ညီနုၢ်အသိး ဟဲယူၤဝဲဒၣ် ဒီးဟဲတၢၤလီၤဝဲဒၣ်ကျိချံပှၤသၣ်လၢတၢ်ဒုးတၢ်ယၤသ့ၣ်တဖၣ်အလီၢ်ခဲလၢာ်န့ၣ် ခံဘျီတဲဝဲဒၣ်ဒ်န့ၣ် ခဲလၢာ်န့ၣ်ခံဘျီန့ၣ်လီၤ. အဃိသတးဒီးန့ၣ်ဒီး ခံဘျီန့ၣ် မ့ၢ်တၢၤလီၤဝဲဒၣ်ပှဲၤဖျၢၣ်လဲၣ်ခီဒီး ပတဲတဘၣ်ဘၣ်. ဘၣ်ဆၣ်နာ်က့ဒီး တၢ်လၢပသ့ၣ်ညါခဲခါအံၤ ပယီၤသုးသ့ၣ်တဖၣ်န့ၣ်ဒီး မူဝဲဒၣ်သ့အိၣ်ဝဲဒၣ်သ့န့ၣ် ခီဖျိလၢကဘီဒုးသုးလီၤ. ပမ့ၢ်တဲလိၤလိၤ မ့မ့ၢ်လၢခိသူခိၣ်န့ၣ်ဒီး ပှၤတပျံၤအီၤနီတဂၤလၢၤဘၣ် ခဲခါအံၤန့ၣ် ပှၤတပျံၤအီၤနီတဂၤလၢၤဘၣ်. ဝံၤဘျီတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲတၢ်ဘၣ်သဂၢၢ် တၢ်ခးလိာ်သးအဘျီဝဲအံၤန့ၣ် လၢပယီၤသုးတကပၤဃီန့ၣ် ယဆိကမိၣ်သးလၢကရ့ၣ်နံၣ်လီၤ. အဝဲပာ်ဖျါထီၣ်ဝဲဒၣ်သံ တစှၤန့ၢ်ဒံး 11 ဂၤဘၣ် တဲဝဲဒၣ် တၢ်ထီၣ်စ့ၢ်ကီးပယီၤသုးတဘျီညါအံၤ ဝံၤဘျီန့ၣ်ဒီး ဘၣ်ဒိကဒီးဝဲဒၣ်တနီၤ နီၣ်ဂံၢ်နီၣ်ဒွးဃီန့ၣ်ဒီး တဘၣ်တၢ်ပာ်ဖျါဘၣ်. မ့မ့ၢ်လၢကရ့ၣ်နံၣ် အသုးပာ်ဖှိၣ်သ့ၣ်တဖၣ်ခီန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢအသုဝဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲခဲလၢာ်န့ၣ် 12 ဂၤ ဝံၤဘျီန့ၣ် ဟ့ၣ်လီၤကွံာ်ဝဲဒၣ်အသးသမူ လၢတၢ်ဒုးအဘျီဝဲအံၤန့ၣ် ခဲလၢာ်ခံဂၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢ ပလီၢ်ကီက့ၤ မ့ၢ်တဲလိၤလိၤ သိၣ်ဒူသုးမုၢ်သံၣ်ဘိလၢအသုဝဲသ့ၣ်တဖၣ် ဘၣ်ဟ့ၣ်လီၤကွံာ်အသးသမူန့ၣ် ပလီၢ်ကီက့ၤအသုဝဲဒိၣ်မး ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်အံၤ ဒ်သိးဒီးယတဲတ့ၢ်လံအသိးလီၤ တမ့ၢ်ပှၤလၢ အဝဲဒၣ်အိၣ်ဒီးကျိၣ်လါစ့လါဘၣ် မ့ၢ်ဒိးန့ၢ်ဘၣ်ဝဲဒၣ်က့ၤ ကဒိးန့ၢ်ဘၣ်ဝဲဒၣ် ဒိၣ်ခိၣ်ဒိၣ်ဆံး ဖဲအပီၢ်ဖဲအမၢဆူၣ်ကတၢၢ်လီၤ ကန့ၢ်ဘၣ်ဝဲဒၣ်ကိးလါဒဲး တန့ၢ်ဘၣ်ကိးလါဒဲးဘၣ် တၢ်ခါန့ၣ်ပတဲတဘၣ်ဘၣ်. အဃိသတးဒီးန့ၣ် ပှၤသ့ၣ်တဖၣ်မ့ၢ်ပှၤလၢ ဟ့ၣ်လီၤအသးနီၢ်နီၢ် လၢထံကီၢ်ဒီးပှၤကလုာ်အဂီၢ်လီၤ. အဃိသတးန့ၣ် ဟ့ၣ်လီၤကွံာ်ဝဲဒၣ် အသးသမူ ခံဂၤ လၢတၢ်ဒုးအဘျီဝဲအံၤန့ၣ်လီၤ. ဒီးလၢတၢ်ကစီၣ်န့ၣ် အကတၢၢ်န့ၣ် အဝဲကွဲးက့ၤဝဲဒၣ်ဒ်အံၤ တဲဝဲဒၣ်ပာ်တု ပယီၤအသုးကလၢၤအံၤန့ၣ် လၢအပူၤကွံာ်န့ၣ် တဲဝဲ မ့ၢ်ဝဲဒၣ် သုးကလၢၤတတီၤ လၢအကဲဝဲဒၣ် BGF အတၢ် ကဲဝဲဒၣ်သုးခိးကီၢ်ဆၢအတၢ် လၢအအိၣ်သူၣ်လီၤဝဲဒၣ်အသးလၢမုၢ်နုာ်တကပၤ လိၤလီၤဝဲဒၣ်အသးဒီးယိၤဒီးပယီၤအကီၢ်ဆၢလၢမုၢ်နုာ်တကပၤ တဲဝဲဒၣ် တၢ်လီၢ်အဝဲန့ၣ် လၢအပူၤကွံာ်န့ၣ် ကရံၣ်နံၤသုး ယဆိကမိၣ်လၢတၢ်ဒုးဖးဒိၣ်ဖဲအပူၤကွံာ် တဂၤလါန့ၣ် အသုဝဲသ့ၣ်တဖၣ်န့ၣ် တဲဝဲဂုာ်ကျဲးစၢးမၤထီၣ်မၤန့ၢ်ဝဲဒၣ်တဘျုးဘျီလံ လၢအဝဲဒၣ် နံၣ်ဖးဖီဖဲတနံၣ်ညါအံၤလံ တဲဝဲ ဘၣ်ဆၣ်နာ်က့ဒီးန့ၣ်ဒီး တဲဝဲမၤဝဲဒၣ်တန့ၢ်ဘၣ် ဘၣ်ဆၣ်နာ်က့တၢ်တဘျီညါအံၤ ပှၤလဲၤတခူၣ်ဝဲထံၣ်အဝဲဖျိးကွံာ်တီကလၤသုဘၣ် တဲဝဲဒၣ်ဘၣ်တၢ်လဲၤထီၣ်ဝဲဒၣ်အဘျီအါမးန့ၣ်လီၤ. တၢ်တဘျီညါအံၤ ကဲထီၣ်ပာ်ထီၣ်လၢထီၣ်ပှဲၤထီၣ်လံ. ယဆိကမိၣ်သးကမ့ၢ်လၢအသုးမုၢ်သံၣ်ဘိတနီၤနီၤမ့ၢ် ဖျိးလီၤက့ၤဝဲထုးလီၤက့ၤဝဲခီအတဲတဘၣ်ဘၣ် အဃိသတးဒီးန့ၣ်ဒီး ကလဲၤဆှၢအါထီၣ်ဝဲဒၣ်လၢတၢ်လီၢ်အဂၤတတီတီခီအတဲတဘၣ်ဘၣ် တၢ်တခါန့ၣ် အိၣ်ဒၣ်ယတယာ်တၢ်လီၤ. ဘၣ်ဆၣ်နာ်က့ဒီး ယဆိကမိၣ်သးခဲခါအံၤ ပယီၤအသုးကလၢၤ လၢတဘၣ်တၢ်မၤတံာ်တာ်အီၤဒံးဘၣ်သ့ၣ်တဖၣ်န့ၣ် ယဆိကမိၣ်သးလၢခဲခါအံၤ သုဝဲသ့ၣ်တဖၣ်ဒီး အခံကက့ၤဒၣ်ဃီ အခံကက့ၤဒၣ်ဃီ ဘၣ်မတၤဒ်လဲၣ် ကတယာ်ဝဲဒၣ်လီၤ ဆံးယံာ်လဲၣ် ပှၤကဟဲခးယၤ ဆံးယံာ်လဲၣ် ပှၤကဟဲခးယၤ လီၤဆီဒၣ်တၢ်ဒုၣ်ဒါလၢအဟူးဂဲၤမုာ်သ့ၣ်တဖၣ် တၢ်လီၢ်တၢ်ကျဲန့ၣ် ယဆိကမိၣ်သးလၢပှၤသ့ၣ်တဖၣ်န့ၣ် တမ့ၢ်လၢမံန့ၢ်အီၣ်ဝံၣ်လၢၤဘၣ်ယဲ ဘၣ်တဘၣ်န့ၣ် အိၣ်ခိးတၢ်န့ၣ် ကနီၤကတုၤနးတချုးလံအတဲတဘၣ်ဘၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါ တိခိၣ်တခါ လၢအဝဲဒၣ်ကခ့ၣ်တကပၤ ဒီးခံခါတခါလၢကရံၣ်နံၤတကပၤန့ၣ်လီၤ. အဝဲအံၤမ့ၢ်ဝဲဒၣ် ထံလီၢ်ကီၢ်ပူၤ ဒုးယၤ အတၢ်ကစီၣ်တၢ်ဟူးတၢ်ဂဲၤလၢတဖုဘၣ်တဖုန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးလၢအကွၢ်ယတၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး။